ကဲ ဒီပုၢ်ဒီဝဲၢ်တမူတကိးသ့ၣ်တဖၣ်ကိးဒံကိးဂၤ, မ့မ့ၢ်လၢသ့ၣ်ဘီဘိဒီး တၢ်ဒုးစးထီၣ်လံနၤ, တမူတကိးလၢအဲၣ်ဘၣ်ယၤတဂၤ, အဝဲဆှၢန့ၢ်ယၤ video ဖုၣ်ဖုၣ်ကိာ်ဖိတက့ၢ်, တၢ်ဂီၤမူန့ၣ် ပှၤဆှၢန့ၢ်အိၣ်ခံဂၤ, မ့မ့ၢ်လၢအဝဲတဂၤန့ၣ် ယဖှိၣ်လီၤတသ့ဒံးဘၣ်, ဘၣ်မနုၤအဃိသတးလဲၣ် အပၢ်ဒီး သုးခိၣ်သုးနၢ်သ့ၣ်တဖၣ်အကလုၢ်, အဝဲ ဖျဲလီၤဝဲဒၣ် ဒုးယၤသ့ၣ်တဖၣ်တၢ်ဂ့ၢ်တၢ်ကျိၤအဃိဒီး ယဆိကမိၣ်ယကဒုးကွၢ်တမူတကိးလၢ ဒုးကွၢ်တသ့ဘၣ်နၤ, ယမ့ၢ်ဖှိၣ်လီၤဒုး အဝဲတကဲထီၣ်ဘၣ်, အဃိသတးဒီး ယကဖှိၣ်လီၤဆိဘၣ်စၢၤလၢ ယသကိးလၢယိၤကီၢ်တဂၤ အဝဲဒိးန့ၢ်ယၤ, ဒီးအဝဲတဲပျးယၤတၢ်အိၣ်သးခါခါအံၤန့ၣ် လၢယိၤကီၢ်တကပၤန့ၣ် မ့မ့ၢ်အတၢ်န့ၣ် ယနၢ်တပၢၢ်တဝၢ်ဘၣ်, မ့ၢ်ကျိချံဟဲလီၤတဲာ်လၢ မုၢ်လွံၢ်ဆါတဝီခီဧါ, မ့တမ့ၢ်ဘၣ်ခီန့ၣ် မ့ၢ်ကျိဖိခီဧါ, ဘၣ်ဒိပှၤတဂၤ တဲဝဲဒၣ်ယကန့ၣ် အဃိသတးဒီးန့ၣ်ဒီး ကျိန့ၣ် လၢယိၤကီၢ်ပူၤလီၤ, လီၤတဲာ်လၢယိၤကီၢ်ပူၤလီၤ. အဃိန့ၣ် ယဆိကမိၣ်သး မ့မ့ၢ်ဘၣ်ဖုးလၢကျိဖးဒိၣ်န့ၣ် ဒုးတဲတဘၣ်ဘၣ်, ဒီးမ့မ့ၢ်ကျိဖးဒိၣ်ဒီး ကမ့ၢ်ပယီၤလၢအိၣ်လၢဂီၤလ့ၤခးကၠိဂီၤတၢ်လီၤ, အခးဂီၤတၢ်လၢကတပျံၤတပျၢ်ကဟဲလီၤတဲာ်လၢယိၤကီၢ်ဧါ, ယကန့ၣ်မး သီၣ်ဘၣ်ယၤလၢတဲဝဲပှၤဘၣ်ဒိအိၣ် လၢမုၢ်လွံၢ်ဆါယိၤကီၢ်သဝီပူၤန့ၣ်, အဃိသတးဒီးန့ၣ်ဒီး အဝဲန့ၣ် မ့ၢ်ဝဲဒၣ်တၢ်အိၣ်သး လၢအဝဲဒၣ်တဲပျးယၤတနီၤ, ဝံၤဘျီန့ၣ်ဒီး သီၣ်ဘၣ်ယၤန့ၣ် တဲဝဲဒၣ်လၢ ပယီၤသုးန့ၣ် ပှၤလူၤခး အသုဝဲသ့ၣ်တဖၣ်န့ၣ် ခါခါအံၤ တဲဝဲဒၣ်လၢ ပှၤလူၤခးအီၤလၢဘုခ့ကျိာ်ပူၤလံ. အဃိန့ၣ် ဆိကမိၣ်မ့ၢ်ပယီၤသုးန့ၣ် အိၣ်လၢအသုးကလၢၤပူၤ ဟဲက့ၤစံၣ်လီၤလံခီဧါ, တူၢ်ဝဲတန့ၢ်လၢၤဘၣ်အဃိ စံၣ်ဖျိးအပှၤတဲတဘၣ်ဒံးဘၣ်. အဝဲန့ၣ်အိၣ်ဒၣ် အတဲပျးယၤအသိးဒီး ယတဲပျးဂ့ၤတမူတကိးလီၤ. Video လၢအဝဲဆှၢန့ၢ်ယၤဖုၣ်ကိာ်ဖိန့ၣ်ဒီး ပကလဲၤကွၢ်သကိး, ယတဲတၢ်တခါဝံၤဘျီဒီး ပကလဲၤကွၢ်သကိးတၢ်ဂီၤမူ လၢအဝဲဆှၢန့ၢ်ယၤန့ၣ်လီၤ. အဝဲအံၤသ့ၣ်ဘီဘိ တၢ်ဟူးတၢ်ဂဲၤ တၢ်သီၣ်ထီၣ်တၢ်သဲထီၣ်လံနီၤ. ကဲ ဒီပုၢ်ဒီဝဲၢ်သ့ၣ် ထဲထဲအံၤပၢ်စၢၤ တၢ်ဘျုး. စဲးဘီဘိနီၤ, စဲးဘီဘိ. မိၢ်တနံၣ်ခးတတုၤလၢ တနံၣ်ညါတုၤလီၤတၢ်. ไม่รู้แล้ว แถวๆ นั้นแหละ ပယီၤအိၣ်ဒၣ်လံ, အဝဲတၢၢ်, တၢ်ယါတၢၢ်တၢၢ်, အဟိပူၤညါဝဲ, တၢ်ယါတၢၢ်အိၣ်ကပၤ, အိၣ်ကျဲမုၢ်မး. တလၢကဲမိၢ်ဟံၣ်နၤတတုၤ. အဂီၤထံၣ်ဝဲဆိလဲၣ် ကနၣ်လၢ စနၢ်စီဘၣ်, ပလီၤဟဲ ဘၣ်ထံၣ်လီၤ. သီၣ်လဲၤလါ သီၣ်လဲၤလါ. ကဘၣ်န့ၢ်နံၤယၤ ဘၣ်န့ၢ်, ထီၣ်ဘၣ်န့ၢ်. တထံၣ်ယၤ, တၢ်ဖီခိၣ်န့ၣ် တၢ်ဖီခိၣ်န့ၣ် တသးပှၢ်မးတထံၣ်ဒံး, တၢ်န့ၣ် ယမဲာ်ချံနးဝဲနၤ, ဟဲဘူးလံ, ယ ပိာ်တဖုၣ်ဂီၤဒီးဖျါ, ဒ် ပကွၢ်ဖျါယၤလၢ phone အံၤ, စိပှ့ၤန့ၣ် ဒြီလၢန့ၣ် စခါအိၣ်လၢလီၤန့ၣ် တလီၤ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  ဝဲန့ၣ် ဝဲန့ၣ် တဟံးကွၢ် ဝဲန့ၣ် drone ရှဲလၢ်ဒီး တဲဝံၤ တဲဝံၤလံ တဲဝံၤ လီၤတံၢ်ဧါ လီၤလံ လီၤလံ အိၣ်န့ၣ် န့ၣ် ဒြီလူန့ၣ် ဒြီလူတၢ်ဖီခိၣ်လၢန့ၣ်န့ၣ် ဒြီလၢန့ၣ်နီၤ စိပှ့ၤလံ စိပှ့ၤလၢန့ၣ် အန့ၣ်တၢၤလီၤဒၣ်လၢလီၢ်န့ၣ် တၢၤလီၤဝါပိၢ်လၢ ယထံဆါလီၤဝဲ က့ၤလံ ဒြီက့ၤလံ လီၤတံၢ်ဝဲ လီၤတံၢ် န့ၣ်န့ၣ် လီၤဒီးဖျၢၣ်လံန့ၣ် ဒြီခံဘ့ၣ်န့ၣ်န့ၣ် န့ၣ်န့ၣ် အဂုာ်ခံခွါမး မ့ၢ်န့ၣ် မ့ၢ်ဒီးအဂုာ်ခံန့ၣ် စိပှ့ၤလၢန့ၣ် တၢၤလီၤလူန့ၣ်န့ၣ် တၢၤလီၤလၢန့ၣ် ကျၢၤသးဝဲန့ၣ် အိၣ်တဘ့ၣ်ဝဲဒီးက့ၤဂုာ်ခံန့ၣ် ပှၤတၢၤတၢ်ဖးလိာ်ညါ မ့ၢ် န့ၣ်သိးဘီဝဲရညါန့ၣ်မ့ၢ် ကွၢ်က့ၤလဲၣ်ခီလဲၣ်နီၤ ထံအန့ၣ်န့ၣ် အိၣ်လူန့ၣ် ဒြီန့ၣ် ဒြီလူန့ၣ် က့ၤကဒါလံ က့ၤကဒါလံဒြီ တၢၤလီၤလူ တဘ့ၣ်လီၤ တၢၤလီၤခံဖျၢၣ် တၢၤဖျၢၣ်က့ၤ